ယသးအိၣ်တဲဒ်အံၤ ယသးအိၣ်တဲပျီၢ်ယံၤ, ယသးအိၣ်တဲပျီၢ်ယံၤ တဲနၢ်ပၢၢ်ယံၤ. အဃိန့ၣ် ယသးအိၣ်တဲနၢ်ပၢၢ်ဝဲဒၣ် ကီၢ်သူလ့ၤ NCA လၢအဒိးကိးလီၤသးကညီဒီကလုာ်စၢဖှိၣ်ကရၢ ကီၢ်သူလ့ၤ. ဘၣ်ဆၣ်သနာ်က့န့ၣ် ပှၤတရၢအံၤမ့ၢ်ဒုၣ်ဒါ ပယီၤမီၢ်စိရိၤ အနီၣ်တီၢ်လီၤန့ၣ် သုဘၣ်သ့ၣ်ညါနီၤ. နီၣ်ဂံၢ် 1 ယကတဲဒၣ်လိၤလိၤလီၤ ထံၣ်ညါအံၤ, Johnny နဟ့ၣ်လီၤတၢ်ကလုၢ်လၢ သုးက့ 4, သုးက့ 4 သုးက့ 6, ဒီးသုးက့ 6 ဟ့ၣ်လီၤက့ၤ, သုးက့ 4 သုးက့ 6 ဟ့ၣ်လီၤက့ၤတၢ်ကလုၢ်လၢ အသုးရ့ၣ် 10 သုးရ့ၣ် 6, ယသးအိၣ်တဲသုယါအံၤလိၤလိၤဖိလီၤ. Johnny မၢပှၤမၤဝဲဒၣ်အဲၣ်ခွံ ဒီးဖိကွဲး, မ့ၢ်ချုးန့ၣ်ဒွးဝဲလၢပှၤခံဂၤအံၤန့ၣ် သုးက့ 4 န့ၣ် ပှၤဟူးထီၣ်ဂဲၤထီၣ်တအိၣ်လၢၤဘၣ်. ဆိကမိၣ်ညီတၢ်တဂ့ၤ, ယကတဲသုရှဲရှဲလီၤ. သုတလိၣ်ဆိကမိၣ်ညီတၢ်ဘၣ်. သုဆိကမိၣ်ညီတၢ်န့ၣ် တလဲၤကဲဒီးသုမၤသံလီၤသုသးလီၤ. ဒုၣ်ဒါအိၣ်ပှဲၤသုမဲာ်ချံပူၤ သုခးတဘူၣ်ဘၣ်, သုမၤတဘူၣ်ဘၣ်, သုမၤဘူၣ်လၢသုပှၤကလုာ်အဂီၢ်. အဃိန့ၣ် တၢ်ဝဲယတဲလၢညါတဘျီလံ, ကၠီၤဘုဖီထုးထီၣ်လံာ် လၢအဝဲဟီၣ်ကဝီၤ, သုးခိၣ်စၣ်လိလဲၤဟံးန့ၢ်အဟီၣ်ကဝီၤ, တၢ်တရၢန့ၣ် Johnny မတၤသ့ၣ်မ့ၢ်တသခူထီၣ်ခံမၤဝဲတဘူၣ်ဘၣ် တၢ်သ့ၣ်တဖၣ်န့ၣ်. အဃိန့ၣ် ဖိသ့ၣ်လံၤသ့ၣ် သုဘၣ်သိသးကွၢ်နီၤ. အဝဲအံၤမ့ၢ်မိၣ်သးထံၣ် ကီၢ်သူလ့ၤအိၣ်ထီၣ်လၢ NCA သုးမုၢ်ဒိၣ် ကီၢ်သူလ့ၤအိၣ်ထီၣ်လၢအသီတဖုဒီး သုထံၣ်ဘၣ်လံနီၤ. နီၣ်ဂံၢ် 1 ယတဲလၢညါတဝီလံ, ပှၤကလဲၤလၢ democracy, federal democracy န့ၣ် လၢသုးက့ 5 တကပၤနီၤ. ယတကိးမံၤကိးသၣ်ဒံးဘၣ်, တၢ်လီၤတံၢ်ဒုးလီၤတံၢ်ထီၣ် ဒ့ယံာ်ဒ့ဒိၣ်ထီၣ်လီၤ. ခံဖုတဖု မ့ၢ်အီၤလဲၣ် NCA, မ့ၢ်အီၤလဲၣ် federal democracy, အဝဲန့ၣ် Johnny ဒီးကွဲၤထူဝ့ ဒီးမူတူစ့ဖိသ့ၣ်တဖၣ်န့ၣ်နီၤ, အဝဲန့ၣ်လိၣ်တဲလီၢ်တအိၣ်လၢၤဘၣ် တၢ်ရၢန့ၣ်. သၢဖုတဖု, သၢဖုတဖုဒုး အဝဲန့ၣ် ပဝဲ KCU လၢကီၢ်ချၢ ဒီးဖုကစၢၢ် ဒီးသုးခိၣ်နၢၤဒါ ဒီးသုးခိၣ်ဘးဝါသ့ၣ်တဖၣ် ဒီးပဖိပလံၤသ့ၣ်တဖၣ် ပကသူၣ်ထီၣ်ဆီလီၤကီၢ်သူလ့ၤ သုးမုၢ်ဒိၣ် ဒ်ကီၢ်ခိၣ်စီၤဘၣ်အူကၠံဒါလီၤဝဲကျဲသနူအသိး, အဝဲန့ၣ်တဲသုရှဲရှဲလီၤ. အဃိန့ၣ် ယသးအိၣ်တဲ နၢ်ဟူဘၣ်ဒီး ယခွါတၢ်မုၢ်လၢ်တဘျီကဒီး, ခွါတၢ်မုၢ်လၢ်ဧၢ, ဆှၢန့ၢ်ယၤ slide တဘ့ၣ်တုၤလၢအအိၣ်န့ၣ်, ခွါတၢ်မုၢ်လၢ်ဧၢ, နမ့ၢ်သ့ၣ်ညါလီၤသးလၢနမ့ၢ်ပှၤခရံာ်ဖိန့ၣ် အဲၣ်ပှၤလၢနဃၢၤ တလိၣ်နဘၣ်အဲၣ်နဒုၣ်နဒါဒ်သိးဒီး နကမၤသံက့ၤ နပှၤဝဲကၠီဒုး, သုးခိၣ်နၢၤဒါန့ၣ် အခဲအံၤထူၣ်ဖျဲးထီၣ်လၢ KNU NCA တၢ်ပၢတၢ်ဆှၢ စုဒုၣ်စုတီၤဖီလာ်ခဲလၢာ်လံ. ကတဲညီသုရှဲရှဲပျီပျီလီၤ. သုထုးထီၣ်ကွံာ်အီၤလံ, အဝဲပူၤဖျဲးထီၣ်လံ, အခဲအံၤန့ၣ် ပဝဲဒၣ် ပလဲၤဂ့ၤစ့လၢအသီတဘ့ၣ်လိၤလိၤလီၤန့ၣ်, ပမ့ၢ်ဘၣ်ဒုးလိာ်သးဒီးဒုးလီၤ, ပမ့ၢ်ဘၣ်ခးလိာ်သးဒီးခးလီၤ, ပတပျဲသုကျဲဘၣ်. သုမၤဒုၣ်ဒါတၢ်မၤဒုး သုကျိခိၣ်မ့ၢ်လိၤဒီးပှၤဒုး ကဲသုပျီလီၤယါယါ. ကီၢ်ခိၣ်စီၤဘၣ်အူကၠံတဒါလီၤဝဲလၢဘၣ်လဲၤမၤသကိးတၢ်ဒီး federal ဒီးပယီၤနီတထံၣ်ဘၣ်. သူၣ်ထီၣ်ဆီလီၤကီၢ်သူလ့ၤလီၤ. ပှၤဒါလီၤက့ၤ federal လၢခံကတၢၢ်အံၤန့ၣ် မ့ၢ်ဒၣ်ဟဲထၢၣ်သးမှံလီၤ. အဃိန့ၣ် ဟဲထၢၣ်သးမှံဒီးအဝဲ ပှၤအိၣ်လၢ ပကဖ ရၢန့ၣ် ဟဲထီၣ်စံၣ်ဘျီဒီး ဘၣ်မၤသကိးတၢ်ဒီးပယီၤဒီးမတၤ ပတယၢၤထီၣ်မံၤလၢၤဘၣ်နီၤ, တယၢၤထီၣ်န့ၢ်သုအမံၤလၢၤဘၣ် ဖိသ့ၣ်လံၤသ့ၣ်. အဃိန့ၣ် တၢ်ဆီၣ်သနံးဂ့ၤ, ပှၤဆီၣ်သနံးဂ့ၤတၢ်တရၢအံၤန့ၣ် မ့ၢ်ဒၣ် ပယီၤဃါကျဲကျီဝဲ သွံၣ်, ပယီၤဃါကျဲကျီသွံၣ် အဃိန့ၣ် ပကတဲဒ်လဲၣ် လၢၢ်အိၣ်လၢညၣ်လၤ, အဃိန့ၣ် လၢၢ်အိၣ်လၢညၣ်လၤရၢအံၤ နမၤဖျိးမ့ၢ်တလၢာ်ဘၣ် နကသူၣ်ထီၣ်ဆီလီၤနကီၢ်အံၤတမ့ၢ်တၢ်ညီဘၣ်. အဃိန့ၣ် နကဘၣ်မၤဖျိးခဲလၢာ်. အဃိန့ၣ် ပှၤရှဲဒၣ်ဝဲအံၤန့ၣ် ဖုဘိးမၠးရှဲဝံၤတဝီလံ လၢဖုဘိးမၠးကၠိ, အခဲအံၤဘၣ်က့ၤဒီးလၢပကၠိဒီး ပကဘၣ်ရှဲ သးအိၣ်တဲဒ်န့ၣ်လီၤ. အဃိန့ၣ် ယတဲလံသုးခိၣ်နၢၤဒါန့ၣ် သုမၤတန့ၢ်လၢၤဘၣ်. အဃိန့ၣ် ဖိသ့ၣ်လံၤသ့ၣ်, ဖိသ့ၣ်လံၤသ့ၣ်လၢအဝဲ ဒုးပၢၢ်ဆၢတၢ်သ့ၣ်တဖၣ်, ဒုးပယီၤတဲာ်တဲာ်ဖျုဖျုသ့ၣ်တဖၣ်, သ့ၣ်ညါလီၤသုသးလၢသုမ့ၢ်ကညီ, ဒီးမၤကညီတၢ်မၤ, အဝဲဒၣ် ယမ့ၢ်တဲလိၤလိၤန့ၣ် အခဲအံၤယနၢ်ဟူတဖှံၣ်တၢ်ကစီၣ်တခါဖြးကလးနီၤ. သုးက့လွံၢ်, အဝဲသုးက့ဃုဒီးသုးက့လွံၢ်ဘၢၣ်စၢၤန့ၣ် အဝဲဒၣ် ပှၤကမၢယၤနဲလဲၤလီၤအိၣ်ဖဲဘၣ်န့ၣ် ကအိးထီၣ်သုးက့ဃိး, လဲၤလီၤအိၣ်ဃီယၤနဲ, ပကက့ၤတိလိာ်သးလၢသုးက့လွံၢ်ဟီၣ်ကဝီၤပူၤန့ၣ် ကံကဲလီၤ. တလိၣ်လၢဘၣ်ဒုးလိာ်သးလၢပယီၤဘၣ်, ကဲလၢပှၤကညီဖးပာ်လီၤ. ယၤနဲဃီဒုး ယဲယပာ်ပနီၣ်နၤလၢပယီၤလီၤမးနီၤ. ဒီးတဘျီခါနဟးထီၣ်လၢပယီၤပူၤလီၤ. နမၤပယီၤတၢ်မၤ နဟဲထီၣ်လၢကီၢ်သူလ့ၤပူၤ ပှၤတူၢ်လိာ်နၤဒီး ခဲအံၤနက့ၤလီၤကဒါက့ၤလၢခိၣ်ဖၢၣ်ဘီတဝီဝံၤ နဟးက့ၤထီၣ်ကဒါဝံၤဒီးနမၤသံယိာ် ဖဲ ကၠီၤခဲကၠီၤမတၤန့ၣ် ပြဿနာတရၢန့ၣ် အနီၢ်ကီၢ်တကြၢးလၢပှၤဘၣ်တူၢ်လိာ်နၤ ပှၤတူၢ်လိာ်နၤမးမးလီၤဒီး တၢ်ဂ့ၢ်ကီအိၣ်ဝဲလဲၣ်နၤ. ထံၣ်ညါဒ်ယကသဲးတၢ်လီၤ တဲလိၤလိၤလီၤ. အဃိန့ၣ် ပကတဲဒ်လဲၣ်, ယၤယမ့ၢ်ပှၤကညီ ပမ့ၢ်တသ့ၣ်ညါလီၤသးလၢပှၤကညီဘၣ်န့ၣ် ပကအိၣ်မူန့ၣ်အဘျုးတအိၣ်ဘၣ်. အဝဲန့ၣ်ဃၢဝဲဟီၣ်ခိၣ်လီၤ. ဒုၣ်ဒါပဒုးတဘူၣ်ဘၣ် ပကလဲၤမၤပျံၤမၤဖုးက့ၤလၢပပှၤကလုာ် ပကလဲၤဒုးနၢၤက့ၤလၢပပှၤကလုာ်ဒုးအီၤ, သုးခိၣ်အဲၣ်ခွံသုမၤတန့ၢ်ဘၣ်, သုးခိၣ်နၢၤဒါသုမၤတန့ၢ်ဘၣ်. ထံဖိကီၢ်ဖိလၢကီၢ်ချၢ ပၠးခံအမျး 100 ပှဲၤပှဲၤလီၤ, ကီၢ်ပူၤ 100 ပှဲၤပှဲၤလီၤနီၤ. အခဲအံၤယဖးအီၤလံာ်အိၣ်တဘ့ၣ်ဒံး, ယစံးဂၤဘၣ်ဒီးယစံးဂၤ, ယဖးတချုးအဃိ လၢမတၤဒုးကီၢ်ဆၣ်လဲၣ်. အဝဲန့ၣ်သုးဒီးကမျၢၢ်န့ၣ် ပြူထီၣ်လၢသုးက့လွံၢ်တကပၤလီၤနီၤ. ယကက့ၤကွၢ်ဃုက့ၤလၢခံဒံး. အခဲအံၤန့ၣ် အဝဲဒၣ် အဒုးယၤခိၣ်ဘၣ်လဲၤလီၤ အဒုးယၤခိၣ်အီၤမတဂၤလဲၣ်သ့ၣ်ညါဘၣ်. ယနၢ်တပၢၢ်ဘၣ်. အဝဲဒၣ်တၢ်မုၢ်လၢ်ပျၢ်လီၤ လၢကဘၣ်လဲၤလီၤပၢဆှၢရဲၣ်ကျဲၤဂ့ၤ, ကဘၣ်ထိၣ်ဃူထိၣ်ဖိးကမျၢၢ်ဒီးသုး, သုထိၣ်တန့ၢ်ဘၣ်. သုမ့ၢ်မၤသကိးတၢ်ဒီးပယီၤန့ၣ် သုထိၣ်ဃူကမျၢၢ်တန့ၢ်ဘၣ် လ့ၣ်တက့ၢ်. ယကတဲသု သုမ့ၢ်မၤသကိးတၢ်ဒီးပယီၤ အခဲအံၤ သုအိၣ်လၢသုးခိၣ်အဲၣ်ခွံမတၤ သ့ၣ်အီၤဆဲးလး သုကတီၤထီၣ်သး, သုဖီၣ်လီၤသကိးစုဒီးပယီၤ, သုကခးမတၤတဂၤလဲၣ် အိၣ်ဒၣ်သုကခးဝဲဒၣ်သုးခိၣ်အဲၣ်ခွံလီၤ. ခးဃီ, သုမဲာ်ချံမ့ၢ်တဘှံး သုသးမ့ၢ်တဘှံး ကတဘှံးဃုာ်ဒီးသုခိၣ်သၣ်ဃံခဲလၢာ်, ကဟးထီၣ်န့ၢ်သုသးသမူဒၣ်ဃီ, မၤအီၤ. အဝဲန့ၣ်သးအိၣ်စ့ၢ်ကီးသုကန့ၣ်လီၤ. သုကရဲၣ်တၢ်တဘၢဘၢလဲၣ်. ပှၤမ့ၢ်တဲလၢသု မၤအီၣ်ဆၣ်ဒီးပယီၤဒီးသုကနၣ်တမုာ်, ဒိးကိးလီၤသးလၢကညီဒီကလုာ်စၢဖှိၣ်ကရၢကီၢ်သူလ့ၤ, ကညီဒီကလုာ်စၢဖှိၣ်ကရၢကီၢ်သူလ့ၤ, သုပၢ်ခိၣ်သၣ်ဃံန့ၣ် သုပှၢ်သ့ၣ်ပှၢ်ဝၣ်လၢတပှဲၤပူၤဘၣ်, ယကမၢ PDF ရၢခးသံသုခဲလၢာ်ခဲဆ့ဝဲ. တနေ့တချိန်ကျရင် ငရဲစည်နဲ့ ငရဲကြော်မယ်ကွာ, ပျးလီၤ. ဝဲပကတဲတၢ်လိၤလိၤလီၤ. တၢ်ထံတၢ်တီန့ၣ် မၤတၢ်လၢအကတီၢ်လီၤ. ထီဘိယတဲလီၤ. ပှၤတကလုာ်လၢမ့ၢ်အိၣ်ဒီးတၢ်တီတၢ်လိၤန့ၣ် ကစၢ်ပာ်လၢတၢ်ထီၣ်ထီလီၤ. ပှၤတကလုာ်လၢမ့ၢ်အိၣ်ဒီး တၢ်တတီတြၢ်ဒီးတၢ်ကဘျံးကဘျၣ်န့ၣ် ပှၤဂီၢ်မုၢ်ကထူၣ်ပှဲၤထူၣ်ထွံဒီးကကိးတတြီလီၤန့ၣ်, ဆၢကတီၢ်ခဲပှၤဂီၢ်မုၢ်ကိးတတြီန့ၣ် သုဘၣ်ဂီၢ်လံဒီး သုတသ့ၣ်ညါလီၤသုသး. မ့ၢ်အီၤလဲၤတၢ်ကိၢ်ထီၣ်ဒီဒူၣ်ခဲအံၤ, သုကလဲၤမၤသကိးဒံး သုကကူၣ်အၢဒံး သုပှၤကလုာ်ကူသၢ, ခဲမုၢ်ကီးလၢမ့ၢ်အီၤလဲၤအိၣ် သုမၤတဘၣ်လၢသုကမၤဖဲတၢ်ဘၢၣ်စၢၤန့ၣ်, တၢ်ကထၢသုဒ်သိးဒီး ပှၤထၢဘုမီၤန့ၣ် သုထံၣ်လၢၤဘၣ် သုမိၢ်သုပၢ်အသီတၢ်ဃီ, အဲၣ်ဒိးတဲသုဒ်န့ၣ်လီၤ. ကဲထီၣ်ပှၤကညီဒီး တမၤပှၤကညီတၢ်မၤဒီး မၤက့ၤလၢဒုၣ်ဒါတၢ်မၤတလဲၤလဲၤဒီးဒုၣ်ဒါဒီး အဃိန့ၣ် ပှ့ၤပှၤလၢသုကျိမ့ၢ်အါဃီ, သုးက့လွံၢ်တၢ်မုၢ်လၢ် ခွါတၢ်မုၢ်လၢ်, နပှ့ၤအါထီၣ်နကျိန့ၢ်ဆှးလံလီၤ ခွါ, ခွါကသံကွၢ်ညီနၤဒ်ဧါ, ပှ့ၤပှၤန့ၣ်နခွါကျိမ့ၢ်အါဃီတဘၣ်နီတမံၤဘၣ်, နခွါပှၤတကျါအံၤ ကျိတအိၣ်ကိးဂၤဒဲးဘၣ်, ပှၤကညီအိၣ်လၢကထိဘျဲၣ်ကျိ တယၢဘၣ်, အဃိန့ၣ်လိၣ်ဘၣ်ဒီဒူၣ်, ပှ့ၤပှၤဃး မ့ၢ်ဝဲယလဲၣ်ခွါ, ကိာ်ပူၤဃီဖယါတဂၤသးတဂၤ, ဖယါတယါ, စ့ၢ်ကီးကီၢ်လဲၣ်ကါယါကါယါဒုး, နကျဲထီပြးလ့ၣ်ခွါဧၢ, တၢ်ခါန့ၣ်ဒုး, ဝဲဒုးပတူၢ်လိာ်နၤတသ့နၤ တဘျီခါဒီးခွါဧၢ အိၣ်လၢယလီၢ်ခံ ခွါဧၢလၢယလီၢ်ခံ, နတဲနမိၢ်နၢ်ကုဒၣ်ယၤ, ပှၤနါကိၤသံဒီးလီၤကနၤ, နကန့ၢ်အီၣ်စ့လၢနဖါတံၢ်ဒုးအီၣ်နၤ, တလါထဲန့ၣ် တလါထဲန့ၣ်ဒုး မၤတဘၣ်ဘၣ်, တဲနၤကန့ၣ်လီၤ. အဃိန့ၣ် ယသးအိၣ်တဲ Johnny တထံၣ်ဒီး ဝံသးစူၤနီၤ, နတၢ်ရဲၣ်တၢ်ကျဲၤဒ်န့ၣ်သ့ၣ်တဖၣ်န့ၣ် နဆဲးတိသ့, နမ့ၢ်အဲၣ်ဒိးဖျဲးသ့ နဖျဲးသ့သ့, ယအဲၣ်ဒိးတဲနၤတဲလီၤ. စ့တလါသၢကကွဲၢ် တလါသၢကကွဲၢ်လၢစ့ယိၤ လၢနဒိးန့ၢ်ဘၣ်ခဲခဲကနံၣ်န့ၣ် ပာ်ဃာ်န့ၢ်ယၤမ့ၢ်အါ, ခဲမုၢ်ဂီၤ ပှၤသုးမုၢ်သံၣ်ဘိထီၣ်အံၤ အတၢ်လိၣ်ဒီဒူၣ်အဖိမါမနုၤသ့ၣ်, ပကဲဘၣ်သုးတက့တခီ ပဒိၣ်တက့တခီက့ တၢ်တဘၣ်နီတမံၤဘၣ်. ပသုးမုၢ်သံၣ်ဘိထီၣ်အိၣ်ဒီးဟံၣ်ဖိဃီဖိ, လၢပမၤလၢညါခီခါန့ၣ် ပကဲပှၤပျဲၢ်နၤတုၤချုးပသုးဖိသံၣ်ဖိတရၢန့ၣ် အဟံၣ်ဖိဃီဖိန့ၣ် ကျိတအိၣ်စ့တအိၣ် ကစၢ်ဃီအိၣ်လၢတၢ်မဲာ်ညါ ပကိးတံၢ်ဂၤမးမး, အဃိန့ၣ် လီၤသးကညီၤဒိၣ်မး, ပာ်ဃာ်စ့မ့ၢ်အါ, သးအိၣ်တဲသုကန့ၣ်လီၤ. မ့ၢ်ကွဲးကလုၢ်တၢ်ကစီၣ်န့ၣ် အဝဲဘၣ်ဃးလၢဆၣ်ပံတူးနီၤ, ကွဲးကလုၢ်တၢ်ကစီၣ်ခါန့ၣ် ဆၣ်ပံတူးကွဲးလီၤမးနီၤ, ဆၣ်ပံတူးဒုးသုသ့ၣ်ညါတၢ်လီၤဒီး ဟံးမါဖိသၣ် တၢ်ဂ့ၢ်ကီတအိၣ်, တလီၤဆီဒီးကွဲးထူဝ့ ဒီပျဲၢ်ဒီသရၣ်ရၢန့ၣ်နီၤ, အဃိန့ၣ် ကွဲးကလုၢ် ဆၣ်ပံတူးထုးထီၣ်လီၤမး တၢ်ဂၤန့ၣ် ကွဲးကလုၢ် တထံၣ်ဟးထီၣ်လၢၤဘၣ်ယံာ်လံမး, အဘျုးဒိၣ်ဘၣ်နီၤ, တဲလၢ သုးခိၣ်အဲၣ်ခွံန့ၣ်မၤ တၢ်န့ၣ် ကဲထီၣ်ဝဲဒၣ် တၢ်ထီဒုၣ်ထီဒါဒီး ကမျၢၢ်သုးခိၣ်အဲၣ်ခွံ အယါတၢ်န့ၣ် ကမျၢၢ်အဲၣ်အီၤဒီဒူၣ်နီၤ, ကိၢ်တဂ့ၤ, ကမျၢၢ်တအဲၣ်အီၤဘၣ်လၢ ပှၤမၤအီၣ်တကိးတၢ်ဒီးသုတရၢလီၤ. ပှၤမၤအီၣ်တကိးတၢ်ဒီးသုဘၣ်ဃးလၢ အဝဲဒၣ် ပှၤမၤအီၣ်လဲၤတၢ်တရၢန့ၣ်ဒုး ဘၣ်တဘၣ်တစဲး သုးခိၣ်အဲၣ်ခွံဘၣ်အိၣ်ယဲ, နာ်က့တလိၣ်ဘၣ်, တၢ်ဂ့ၢ်ကီတအိၣ်ဘၣ်, မုၢ်တနံၤတိလိာ်သး, ပကတိလိာ်သးလၢအဂ့ၤကတၢၢ်တဖျၢၣ်လီၤ. ပမ့ၢ်ဘၣ်တိလိာ်သးလၢအအၢကတၢၢ်ဒီးသ့လီၤ, လၢအဂ့ၤကတၢၢ်သ့လီၤ. ကျဲအိၣ်ခံဘိလီၤ. သုကယွ့ဖဲလဲၣ်တဘိလဲၣ်လီၤ. သုမ့ၢ်ယွ့ကျဲလၢအဂ့ၤဒုး ဒ်သိးသုးခိၣ်အဲၣ်ခွံ ခးပယီၤဒုး ခးစၢၤထုးထၢၣ်ဝံၤလီၤ. ပာ်ဖှိၣ်လိာ်သးဒီး ခးသကိးပယီၤဝံၤလီၤ, ဒုးသကိးဝံၤလီၤ. လဲၤပျၢ်ထီၣ်ပယီၤကသိး အဝဲဒၣ် ဝဲကၠီဒုန့ၣ်ဒုးတကျိးဘၣ်, ကၠီဖိလ့မတၤ အပှၤပျၢ်ထီၣ်ပယီၤ ယသ့ၣ်ညါ. အဃိန့ၣ် တၢ်ဂ့ၢ်တၢ်ကျိၤဒၣ်အံၤ တုၤလၢယအိၣ်မးမးလီၤ, တၢ်မၤယတအဲၣ်ဒိးတဲဒံးဘၣ်. တဘျီညါအံၤ ယကဘၣ်တဲတၢ်လီၤ. ခဲအံၤန့ၣ် ပကသူၣ်ထီၣ်ဆီလီၤက့ၤ ပကီၢ်သူလ့ၤ အစၢဖျါလံ ကၠီၤဆံလ့ၣ်အီၤဒီးကဲထီၣ် KNDO သုးခိၣ်ကျၢၢ်လံ. အဝဲန့ၣ် အဝဲဒၣ်ဖဲ တနံၤညါအံၤမဟါဂီၤ အဝဲထုးထီၣ်လံာ် အဝဲဒၣ်လံာ်ဟ့ၣ်ယုၢ် သဝံးလွၤ လံာ်ဟ့ၣ်ယုၢ်တဘ့ၣ်လၢ ထံဖိကီၢ်ဖိ သုးမုၢ်သံၣ်ဘိသ့ၣ်တဖၣ် လၢ KNDO Day နီၤ, KNDO Day န့ၣ် အဝဲကွဲးအီၤလၢလံာ်ဟ့ၣ်ယုၢ်တဘ့ၣ် အဃိန့ၣ် ပသ့ၣ်ညါလံ KNDO သုးခိၣ်ကျၢၢ်ဒုးကၠီၤဆံလ့ၣ်လီၤ. အဃိန့ၣ် ဖိသ့ၣ်လံၤသ့ၣ် ပျီသုသး, ကၠီၤဆံလ့ၣ်နာ်က့မ့ၢ်သုဒုၣ်သုဒါလီၤ. အဝဲန့ၣ် ယအဲၣ်ဒိးတဲသု, ပှၤလၢကကဲထီၣ်သုဒုၣ်သုဒါ လၢာ်လၢညၣ်လၤဒုး အိၣ်ဒီဒူၣ်လီၤခဲကနံၣ်. အဃိန့ၣ် ပကဘၣ်သ့ၣ်ညါ ပကဘၣ်ပျီပသးနီၤ. တၢ်ခါန့ၣ် ယအဲၣ်ဒိးတဲသုယါန့ၣ်လီၤ. တၢ်ဂ့ၢ်ကီတအိၣ်ဘၣ်. တၢ်မၤန့ၣ် ပမၤတလဲၤလီၤ. ခါဆူညါန့ၣ် ကီၢ်သူလ့ၤလီၤနီၤ. ပှၤလၢအကမၤန့ၢ်က့ၤထံကီၢ်န့ၣ် မ့ၢ်ဒၣ်ကီၢ်သူလ့ၤ ကညီမိၢ်ဖိလီၤ. တမ့ၢ် KNDO, တမ့ၢ် KNLA, တမ့ၢ် KNU ဘၣ်. ကီၢ်သူလ့ၤကညီမိၢ်ဖိသုးမုၢ်ဒိၣ်န့ၣ် ကမၤန့ၢ်က့ၤ ကီၢ်သူလ့ၤ လီၤတံၢ်လီၤဆဲး, အဝဲန့ၣ် ပသမၢအီၤလီၢ်တအိၣ်ဘၣ်. သုထံၣ်လီၤ မုၢ်တနံၤ တယံာ်ဘၣ်, တၢ်ဆၢကတီၢ်တယံာ်လၢၤဘၣ်, သုကထံၣ်ဘၣ်. အဃိန့ၣ် သးအိၣ်တဲဒုးသ့ၣ်ညါသုကန့ၣ်လီၤ. အခဲအံၤန့ၣ် ပကဘၣ်ခွဲက့ၤ သိဒီးမဲာ်တဲးလဲးန့ၣ် အဆၢဖျါလံမ့ၢ်နီၤ. အဃိန့ၣ် သုးမုၢ်သံၣ်ဘိသ့ၣ်တဖၣ်လၢသုအဲၣ်သုပှၤကလုာ်သ့ၣ်တဖၣ်, ခါဆူညါပကဆီတလဲက့ၤဘဲးတစ့းလၢ ကီၢ်သူလ့ၤသုးမုၢ်ဒိၣ်ဘဲးတစ့းလီၤ. အဃိန့ၣ် သးအိၣ်တဲသုဒ်န့ၣ်လီၤ. ကီၢ်သူလ့ၤသုးမုၢ်ဒိၣ်ဘဲးတစ့း ဆီတလဲမ့ၢ်ဝံၤန့ၣ် ပကသူၣ်ထီၣ်ကဒါက့ၤဝဲဒၣ်ကီၢ်သူလ့ၤ government လၢအမ့ၢ်ဝဲကီၢ်ပဒိၣ်, တလိၣ်လၢထံဂုၤကီၢ်ဂၤဟဲပာ်ပနီၣ်ပှၤတၢ်နီတမံၤဘၣ်. အခဲသုထံၣ်ဘၣ်ဒီး သုးခိၣ်နၢၤဒါအပှၤမၤသံပယီၤ 25 ဂၤ, ပှၤထုးထီၣ်ပဲဂီၤလၢတၢ်ဃၢၤပီၣ်ကလၤန့ၣ်ဧါ. ပှၤတရၢန့ၣ် တမ့ၢ်ဒံးဒုၣ်ဒါဒံးဧါန့ၣ်, ယအဲၣ်ဒိးသံကွၢ်သုရှဲရှဲဖိလီၤ. စးထီၣ်လၢဖိသၣ် တုၤလၢ Johnny မတၤသ့ၣ်သ့ၣ်တဖၣ်န့ၣ်, တုၤလၢထူထူလ့သ့ၣ်တဖၣ်, လၢ အဝဲ မူတူသ့ၣ်တဖၣ်န့ၣ်, ပှၤမၤသံဒုၣ်ဒါန့ၣ် ဘၣ်ဟးထီၣ်ဝဲလၢတၢ်ပၢၢ်ဆၢပူၤန့ၣ်, ပှၤသ့ၣ်တဖၣ်န့ၣ် ပှၤလၢအထုးထီၣ်တၢ်သ့ၣ်တဖၣ်န့ၣ် တမ့ၢ်ဒုၣ်ဒါယၤန့ၣ် ဟဲ comment အဂ့ၢ်, ယအဲၣ်ဒိးထံၣ် အဲၣ်ဒိးသ့ၣ်ညါ မဲာ်ချံမ့ၢ်တဘှံး နၢ်ကုမ့ၢ်တဘှံး ခိၣ်နူာ်မ့ၢ်တဘှံးဘၣ်ဒုး, သးမ့ၢ်တဘှံးဘၣ်ဒုး, တၢ်ဝဲန့ၣ်ပဲာ်ထံနီၤဖးဆိကမိၣ်ထံကဘၣ်ဖျိကီၢ်ဒဲး, OK လီၤ. ကတဲဒၣ်ဒီးသုပှဲၤလီၤ, ကတဲဖုၣ်ကီးလီၤ. မ်တၢ်ထံတၢ်တီကစၢ်ယွၤကဆိၣ်ဂ့ၤဘၣ်သုကိးဂၤဒဲး.